ကဲ, ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး, အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ယဟဲက့ၤဖုဒီး ယတဲဒၣ်တၢ်ပှၤကညီဖိ ပှၤကီၢ်သူလ့ၤဖိလၢအိၣ်လၢကစၢၢ်ခံကလိကျါ ဖဲးအီၣ်ခုးဖဲးအီၣ်သံ သ့ၣ်တဖၣ် ခဲဖျီဒၣ် internet န့ၣ်ဒီးလံ, ဒီးအဝဲသ့ၣ်န့ၣ် အဲၣ်ဒိးသ့ၣ်ညါတၢ်ကစီၣ် ကီၤလၤဝါတဲဝဲဒၣ်လၢ reliable တၢ်ကစီၣ်လၢအမ့ၢ်တပှၢ်တၢၢ် အတီတပှၢ်တၢၢ် အခီပညီန့ၣ်ဒီး တၢ်လၢယတဲအီၤသ့ၣ်တဖၣ်န့ၣ် အမ့ၢ်ထဲလဲၣ်တမ့ၢ်ထဲလဲၣ်န့ၣ် ပှၤကစၢၢ်ခိၣ်ကလိကျါ လၢ internet ဟဲန့ၣ်ဒီး ပူၤသီပူၤလါဒီးအဝဲ ဟးထီၣ်ဘၣ်လၢကစၢၢ်ခံကလိကျါ တၢ်ဒီခိၣ်ဒီး internet မ့ၢ်ထီၣ်န့ၣ် ဘၣ်သးကနၣ်ဝဲ, မ့ၢ်တၢ်အိၣ်သးန့ၣ် မၤသးဒ်လဲၣ်တပှၢ်ကတၢၢ်, တၢ်လၢယတဲအီၤန့ၣ် ဘၣ်အကမၣ်. အဃိန့ၣ်ဒီး တဟါညါယဟဲက့ၤဖဲဒီး ယအဲၣ်ဒိးကတိၤသကိးတၢ်ဒီး မိၢ်ပၢ်သူၣ်က့သးပှၢ် ပှၤလၢအိၣ်လၢကစၢၢ်ခံကလိကျါသ့ၣ်တဖၣ် မ့ၢ်ပှၤလၢအိၣ်လၢခူဝ့ၢ်အိၣ်ဒီး internet န့ၣ် ဂ့ၤဂ့ၤဘၣ်ဘၣ်သ့ၣ်တဖၣ်န့ၣ်ဒုး ယဆိကမိၣ်သးအကစၢ်ဃုကွၢ်ဒီးလ့ၤလၢ်သ့ၣ်ညါဝဲ အဝဲဒၣ် observe အဝဲဒၣ် search ကွၢ်ဝဲ လူၤသမံသမိးကွၢ်ဝဲန့ၣ် ကထံၣ်ဝဲလီၤလီၤ လၢတၢ်လီၢ်အါတီၤအါကလုာ်ပူၤ. အဃိဒီးတဟါညါဖဲနီၤ တၢ်လၢညါပူၤကွံာ်ယတဲလၢဘျီ KNU ပဝဲကညီဒီကလုာ်နီၢ်တယၢ် ပကိးလၢကီၢ်သူလ့ၤ, အဃိဒီးတနံၤညါယကဟဲက့ၤတဲညီဒီကလုာ်နီၢ်တယၢ်ဒီး အဝဲကီၢ်သူလ့ၤနီၢ်တယၢ်တကဲး, ထံကီၢ်နီၢ်တယၢ်တကဲး. အဃိန့ၣ်ဒီး ပမ့ၢ်ဘၣ်ကွၢ်က့ၤ ပဒီကလုာ်ကညီဒီကလုာ်အနီၢ်တယၢ်န့ၣ်ဒီး အဝဲန့ၣ်န့ၣ်မ့ၢ်ဝဲဒၣ်ကီၢ်သူလ့ၤနီၢ်တယၢ်လီၤ, ကီၢ်သူလ့ၤထံကီၢ်နီၢ်တယၢ်လီၤ. ဒီးဘၣ်တၢ်ယူးယီၣ်ပာ်ကဲအီၤဒီးတၢ်ပာ်မူပာ်ဂဲၤဒီးစိာ်ခီတ့ၢ်လံအီၤလံ. အဝဲန့ၣ်ပကိးလၢကီၢ်သူလ့ၤထံကီၢ် နာ်သက့န့ၣ်ဒီး သုမ့ၢ်ထံၣ်ဘၣ်လၢယတဲဒီး အဝဲန့ၣ်ဒီး ကညီဒီကလုာ်လၢပကွဲးတၢ်ကရၢကရိဖးဒိၣ်တဖုလၢပှၤကညီကီၢ်သူလ့ၤအပူၤ, တၢ်ကရၢလၢအဒိၣ်ကတၢၢ်တဖုန့ၣ် အဲၣ်ဒိးဆီတလဲက့ၤဝဲဒၣ်လၢ party အနီၢ်တယၢ် တမ့ၢ်လၢထံကီၢ်နီၢ်တယၢ်ဘၣ်. ဒီးယတဲဝဲဒၣ်ပှၤတနီၤနီၤထီဒါယၤအါမးန့ၣ်လီၤ. နာ်က့ဒီးတဟါညါဒ်ယဟဲက့ၤဖဲဒီး ယကပျးန့ၢ်သုဒီး ထီၣ်အထါလီၤတံၢ်လီၤဆဲး တမ့ၢ်လၢယဟးတဲကြီဟးမၤကြီတၢ်ဘၣ်. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤ, တချုးဒံးလၢပလဲၤလၢတၢ်တဲသကိးတၢ်အိၣ်သးဝဲဘၣ်န့ၣ်ဒီး တၢ်ဒုးနၢ်ဟူလိာ်သကိးသး တၢ်ဂ့ၢ်တၢ်ကျိၤဝဲဘၣ်, တၢ်ဒုးပျးလိာ်သး ဒုးထံၣ်လိာ်သးတၢ်ဂ့ၢ်တၢ်ကျိၤဝဲဘၣ်န့ၣ် သးအိၣ်ဒီးတူၢ်လိာ်မုာ်က့ၤ ကီၢ်သူလ့ၤဖိမုၣ်ဖိခွါလၢအိၣ်လၢတၢ်လီၢ်ကိးတီၤဒဲး ဆူကီၢ်သူလ့ၤ Direction Reconciliation Center ကဒီး အသီတဘျီအံၤန့ၣ်လီၤ. ထီဘိယတဲတ့ၢ်န့ၣ်လီၤ. ယတမ့ၢ်ပှၤတဂၤလၢသးဟ့ဝဲဒၣ် KNU ဘၣ်, ဒီးယမ့ၢ်ပှၤတဂၤလၢအထီဒါဝဲဒၣ် KNU ဘၣ်. ဘၣ်ဆၣ်ဒီး policy တၢ်ဘျၢသဲစးလၢ KNU ပာ်လီၤဝဲလၢကလဲၤဝဲန့ၣ်န့ၣ် အဝဲတမ့ၢ်တၢ်လၢ ပပှၤကလုာ်မံမီၢ်ဝဲဘၣ်, ဒီးတမ့ၢ်စ့ၢ်ကီးတၢ်လၢယမံမီၢ်ဘၣ်. အဃိန့ၣ်ဒီး ယဂဲၤဆၢထၢၣ်ဒီးအဝဲယထုးဖးသးဒီး policy အဝဲဒၣ်တၢ်သိၣ်တၢ်သီတၢ်ဘျၢလၢ တၢ်ဘျၢမိၢ်ပှၢ်လၢ KNU တၢ်ကရၢကရိပာ်လီၤဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်ယတဲအီၤထီဘိန့ၣ်န့ၣ်လီၤ. ဒီး ယတဲတ့ၢ်ဝဲဒၣ်လံ ခဲခဲဒီး KNU တၢ်ကရၢကရိန့ၣ် အိၣ်ဖျါထီၣ်ဝဲဒၣ်လၢ အဝဲဒၣ် ဖျိဖျိဖျါဖျါလၢဟီၣ်ခိၣ်မဲာ်ညါလၢမ့ၢ်ဝဲဒၣ်တၢ်ကရၢကရိဖးဒိၣ်တဖုလၢတမ့ၢ်ကီၢ်သူလ့ၤပူၤလၢၤဘၣ်. အဝဲန့ၣ်ပတဲလၢတၢ် KNU တၢ်ကရၢကရိလၢကီၢ်သူလ့ၤပူၤ ဘၣ်ဆၣ်တမ့ၢ်ကွၢ်လၢဟီၣ်ခိၣ်အမဲာ်သၣ်ဖံးခိၣ်န့ၣ် KNU တၢ်ကရၢကရိအိၣ်ဒၣ်လၢကီၢ်ပယီၤပူၤ လိၤလိၤဖျိဖျိဖျါဖျါဝဲဒၣ်န့ၣ်လီၤ. အဝဲန့ၣ်န့ၣ် ပသ့ၣ်ညါဘၣ်အီၤဒ်န့ၣ်. အဃိန့ၣ်ဒီး တဟါညါအံၤ ယဖးလီၤဝဲဒၣ် Karen National Union Wikipedia ဖဲန့ၣ်န့ၣ် နကထံၣ်ဘၣ်ဝဲဒၣ်ဖဲအံၤ တတီၤတတီၤ ယဖးဝံၤလၢာ်လံ. KNU န့ၣ်ဒီးကဲထီၣ်ဝဲဒၣ်လၢ 1947 တဆီတဆီတဆီဒီးလၢအသုး KNU အတၢ်ပၢတၢ်ပြးအဖီလာ်န့ၣ် အိၣ်ဝဲဒၣ်ဒီးသုးခံဖုလၢအမ့ၢ်ဒၣ် KNDO ဒီး KNLA န့ၣ်လီၤ. KNLA န့ၣ်လီၤ. ဒီး ပထံၣ်ဘၣ်လၢအဝဲသ့ၣ် ဖဲဖဲအံၤန့ၣ် ပကက့ၤကွၢ်ဝဲဒၣ် အ Wikipedia မုၢ်မဆါတနံၤညါ ပှၤလၢအပၢတၢ်ပြးတၢ်သ့ၣ်တဖၣ်န့ၣ်န့ၣ် မ့ၢ်မတၤလဲၣ်သ့ၣ်တဖၣ်လဲၣ်. ထီဘိန့ၣ်ဒီး ယတဲဝဲဒၣ်န့ၣ်လီၤ. အဃိန့ၣ်ဒီး KNU အတၢ်လဲၤဝဲအံၤန့ၣ်ကမၣ်လံ တဘၣ်လၢၤဘၣ် တၢ်ကလဲၤဆူ federal န့ၣ်ဒီး မ့ၢ်တၢ်လၢအကမၣ်လီၤန့ၣ်ဒီး ယတဲအီၤထီဘိလီၤ. ဒီးပဘၣ်ဆဲးတဲလီၤ. ကမၣ်စံးတၢ်န့ၣ်ဒီး အတ prove ဝဲက့ၤဘၣ် လၢအကကဲထီၣ်ဒ်လဲၣ်န့ၣ် အတတဲဝဲနီတဂၤက့ၤဘၣ်. ဒီးအိၣ်ဒၣ်လၢအတဲဝဲမၤဘံၣ်မၤဘၢဝဲ ပမၤကယီကယီ တၢ်ဆၢကတီၢ်ပက့ၤနုာ်လီၤကယီဒီး ပကတီၢ်ထီၣ်သးမ့ၢ်ဘၣ်ဂီၢ်န့ၣ်ဒီး ပမၤထူၣ်ဖျဲးလီၤပသးသ့လီၤ. ဒီးဟ့ၣ်ဝဲအဒိတဘၣ်တဃိထံကီၢ်သ့ၣ်တဖၣ် ဟးနဲၣ်ထီၣ်ဝဲထံကီၢ်သ့ၣ်တဖၣ် ယၢၤထီၣ်ထံကီၢ်သ့ၣ်တဖၣ်န့ၣ် အတၢ်တဒ်သိးအတၢ်ဂဲၤလိာ်နီတဂၤ. အဃိန့ၣ်ဒီး အဝဲမ့ၢ်တၢ်တခါလၢ ပှၤတနီၤလၢတသ့ၣ်ညါဒ်မ့ၢ်ကဲဃဲ အဝဲန့ၣ်နာ်ဝဲ. အဃိဒီးပကဲက့ၤကွၢ်က့ၤဖဲအံၤ အဝဲဖဲ KNU တဲဒၣ်လၢအဖီခိၣ်ဖဲန့ၣ် Karen National Union ကညီဒီကလုာ်စၢဖှိၣ်ကရၢ အဝဲန့ၣ် ကရၢတၢ်လၢကရၢမုၢ်ကၢ်ဒီးဘျီန့ၣ် မၤသ့ၣ်ညါကဲဝဲတၢ်ကရၢကရိလီၤ. DKBA ကရၢ, PC ကရၢ, BGF ကရၢ, ကရၢကရၢလၢန့ၣ်န့ၣ် KNU ကရၢ, နာ်က့ကရၢကျါ ပမ့ၢ်တမၤလီၤတံၢ်လီၤဆဲး, ပမ့ၢ်တဂဲၤလိာ်အီၤလီၤတံၢ်လီၤဆဲးလၢအိၣ်လၢကီၢ်သူလ့ၤတၢ်ပၢတၢ်ပြးမ့ၢ်တဖျါဘၣ်န့ၣ်ဒီး ကရၢသ့ၣ်တဖၣ် လၢခံကတၢၢ်န့ၣ်အိၣ်ဝဲဒၣ်လၢ အဃိဒီး NUG န့ၣ် ဂဲၤလိာ်ဝဲဒ်သိးလၢကရၢသ့ၣ်တဖၣ်ကအိၣ်ဝဲဒၣ်လၢအဖီလာ်လီၤတံၢ်လီၤဆဲးအဂီၢ်န့ၣ်ဒီး နုာ်လီၤဝဲဒၣ် ဒီးပာ်ဖှိၣ်မၤသကိးဒီး ဟဲတူၢ်သံအသးဒီဒူၣ်အါအါဂီၢ်ဂီၢ်န့ၣ်လီၤ. PDF သံတစှၤလံဒၣ်ဘၣ်. အဝဲဒ်သိးလၢကရၢကရၢတဂၤန့ၣ်ဒီး အသုတအိၣ်ဖျါလီၤတံၢ်လီၤဆဲးလၢကီၢ်သူလ့ၤအဖီလာ်အဂီၢ်န့ၣ်ဒီး NUG န့ၣ်နုာ်လီၤ ဒီးဂဲၤလိာ်ဝဲဒၣ်လၢတၢ်ပၢတၢ်ပြးဝဲဒ်သိးကမၤန့ၢ်ဝဲဒၣ်ကရၢကရၢကျါအံၤ, လၢခံကတၢၢ်န့ၣ် ကရၢကျါအံၤအိၣ်ဝဲဒၣ်လၢ NUG တၢ်တီခိၣ်ရိၣ်မဲအဖီလာ်, လၢကီၢ်ပယီၤတၢ်တီခိၣ်ရိၣ်မဲအဖီလာ်, ပဒိၣ်အသီတဖုလၢဟဲထီၣ်ဝဲဒၣ်လၢကီၢ်ပယီၤလၢပကိး NUG ဝဲန့ၣ်န့ၣ် ကလုာ်ဒူၣ်ဝဲအံၤ တၢ်ပၢတၢ်ပြးဝဲန့ၣ်န့ၣ် ကရၢကရိဝဲန့ၣ် အိၣ်ဝဲဒၣ်လၢအတၢ်ဖီလာ်လီၤန့ၣ်ဒီး အဝဲန့ၣ် NUG ဟဲဂဲၤပျုၢ်ဂဲၤဆှးဝဲဒၣ်န့ၣ်လီၤ. ဘၣ်မနုၤမ့ၢ်ကွၢ်လၢတၢ်ဖးဖဲန့ၣ်ဒီး သုထံၣ်ဘၣ်ကိးနီၢ်ဂၤဒဲးလီၤ. Chairperson အတကိးလီၤသး ခီဖျိလၢမ့မ့ၢ်လၢတၢ်ထံကီၢ်ဒီး ပကတဲလၢ president ဖဲအဝဲတကိးလီၤ president ဘၣ်, chairperson မ့ၢ်ဒၣ်ပှၤပၢလီၢ်ဆ့ၣ်နီၤတဂၤ, ပဒိၣ်စီၤကွဲၤထူဝ့, အဝဲန့ၣ်ဖဲပကထံၣ်ဘၣ် ပဒိၣ်စီၤ သးဒီမူ န့ၣ်သီသံဘှဲ, အမ့ၢ်တၢ်ဒိၣ်မူကိးလီၤဆိကမိၣ်သးနီၤ, အဝဲဒၣ် secretary general ဟီန့ၣ် ပဒိၣ်စီၤသီသံဘှဲ, ပဒိၣ်စီၤလါထိ, ပဒိၣ် အဝဲမ့မ့ၢ်လၢ ပှၤကတိၤတၢ်ပၢဟီန့ၣ် ပဒိၣ်စီၤတီနံ, vice chair ပှၤပၢလီၢ်ဆ့ၣ်နီၤခံဂၤတဂၤဟီန့ၣ်ဒီး ပဒိၣ်စီၤဆၢဂ့ၤ, ဒီးဘၣ်တၢ်ဒုးဒီးလၢ လါ February 5 သီ 1947, အလီၢ်ခၢၣ်သးန့ၣ်မ့ၢ်ဒၣ်ကျိာ်ယီၤလ့, အဝဲဒၣ်မၤနၢၤပျီ, တုၤဝဲဒၣ်လၢ 1995, arm wing ဟီန့ၣ် ဒ်သိးယတဲကွံာ်လံ စုဒုၣ်တီၤဖီလာ်သုးက့ဖဲန့ၣ် KNLA KNDO န့ၣ်လီၤ. ဒီးတၢ်လၢအဂဲၤလိာ်ခဲန့ၣ် ပကိးဒၣ်လၢ ideology လီၤ. အဝဲသ့ၣ်ကိးဝဲဒၣ်လၢ ideology န့ၣ်ဒီး မ့ၢ်ဒၣ်တၢ်ဆိကမိၣ်န့ၣ် ဆိကမးန့ၣ် တမ့ၢ်ဝဲဒၣ်အ objective လီၤတံၢ်လီၤဆဲးဘၣ် တပာ်လီၤနီတစဲးဘၣ်. အဃိန့ၣ်မ့ၢ်ဝဲဒၣ်ဒ်သိး ကဂဲၤလိာ်ဝဲဒၣ်လၢကညီဒီကလုာ် တၢ်ဒီသဒၢလိာ်သး ဒီး ကိးဝဲဒၣ်လၢ federal န့ၣ်လီၤ. အခီပညီန့ၣ်ဒီး ကန့ၢ်မ့ၢ်ဝဲဒၣ် federal ကဂဲၤန့ၢ်ဝဲဒၣ် federal လၢ federal အဃိန့ၣ် ကညီကီၢ်စဲၣ်ဝဲန့ၣ်န့ၣ် ကိးဝဲဒၣ်ဒီးအခွဲးအယာ်စ့ၢ်ကီးလၢကဖံးအီၣ်မၤအီၣ် ဒီးတၢ်ကလုာ်ဒူၣ်အီၣ်ပာ်ကဲအီၤ အဝဲန့ၣ်န့ၣ်မ့ၢ်ဝဲဒၣ်အတၢ်ဂဲၤ နာ်က့ဒီးအဝဲတဘၣ်ထွဲဘၣ်ဃးဒီးထံကီၢ်ကီၢ်သူလ့ၤနီတစဲးဘၣ်. မ့ၢ်ကီၢ်သူလ့ၤ နီတစဲးဘၣ် လၢအဝဲတဲဝဲဒၣ်လၢအပူၤကွံာ်န့ၣ်န့ၣ် KNU လၢ KNU လၢပူၤကွံာ်အတၢ်ဂဲၤလိာ်န့ၣ်ဒီး ကီၢ်သူလ့ၤ separation လၢအပူၤကွံာ်န့ၣ်ဒီး ကီၢ်သူလ့ၤဂဲၤလိာ်ဝဲဒၣ်လၢကီၢ်သူလ့ၤအတၢ်အိၣ်ထုးဖးသးဒီးကီၢ်ပယီၤန့ၣ်လီၤ. လၢအပူၤကွံာ်တမ့ၢ်ခဲခဲဘၣ်. အဝဲန့ၣ်ဒီး အဃိဒီး KTL လၢက့ၤအိၣ်ဒီးက့ၤန့ၣ် ပဟဲက့ၤစိာ်မူဒၣ်တၢ်လၢအပူၤကွံာ် historical ကီၢ်သူလ့ၤအကဘၣ်ထုးဖးအသးတခါအံၤန့ၣ် အိၣ်လီၤဆီတခါအံၤန့ၣ်န့ၣ် အဝဲန့ၣ်န့ၣ် အဝဲမ့ၢ်ဒၣ် KTL အံၤ မ့ၢ် KTL လၢဟဲက့ၤပိာ်ဖးသးကလးဘၣ်ခဲခဲန့ၣ်ဒီး ဂဲၤလိာ်က့ၤဝဲဒၣ် လၢ KNU ပာ်လီၤဖဲအကဲဝဲဒၣ် historic တၢ်လၢအပူၤကွံာ်သ့ၣ်တဖၣ် KNU ပာ်တ့ၢ်ကွံာ်တၢ်စးထီၣ်အခီၣ်ထံး တၢ်ပၢၢ်ဆၢစးထီၣ်အခီၣ်ထံး KTLA KTL ဖးဟဲက့ၤထီၣ် ဒီးက့ၤဖီၣ်ဟဲက့ၤမၤကျၢၤထီၣ်က့ၤ ကီၢ်သူလ့ၤ separatist ဖဲန့ၣ် အဝဲအံၤ အဝဲကီၢ်သူလ့ၤအတၢ်အိၣ်ထုးဖးသးဒီးကီၢ်ပယီၤဖဲအံၤန့ၣ် KTLA တဖၣ် KT the government ကီၢ်သူလ့ၤတဖၣ်ဟဲက့ၤဒီး အဲၣ်ဒိးစိာ်မူစိာ်ဂဲၤထီၣ်က့ၤတၢ်ဝဲန့ၣ်လီၤ. ဒီးဖဲလၢအဝဲစိာ်မူစိာ်ဂဲၤထီၣ်က့ၤတၢ်ဝဲန့ၣ်ဒီး ပကိးဒၣ်လၢ KNU ကီၢ်သူလ့ၤကညီဒီကလုာ်စၢဖှိၣ်ကရၢ ဝံၤန့ၣ်န့ၣ် ပတကိးလၢကရၢမိၢ်ပှၢ်ဘၣ်, ဖဲအတဖျါလၢကရၢမိၢ်ပှၢ်နီတခါဘၣ်, ကွဲးဒၣ်ကညီဒီကလုာ်စၢဖှိၣ်ကရၢလီၤ. မ့ၢ်ကရၢမိၢ်ပှၢ်န့ၣ် ပှၤကိးထီၣ်က့ၤ ပဟးယူၤထီၣ်က့ၤလၢခံတကျါဒၣ်လီၤ. အဃိန့ၣ်ဒီး ဖဲလၢပှၤတဖုဟဲက့ၤမၤမူထီၣ်က့ၤ တၢ်မ့ၢ်တၢ်တီလၢအစးထီၣ်လၢအခီၣ်ထံးခါန့ၣ်ဒီး ကရၢတဖုန့ၣ်ဒီး ကိးဝဲဒၣ်လၢ ပှၤလၢမၤပူထီၣ်လီထီၣ်တၢ် မ့ၢ်ပှၤလၢအထီဒါဝဲဒၣ်ကရၢ, မ့ၢ်ပှၤလၢ တဒိကနၣ်ဝဲဒၣ်ကရၢကလုာ်ဘၣ်. တၢ်နီၢ်နီၢ်နမ့ၢ်ကွၢ်က့ၤလၢတၢ်အိၣ်ဖျါဖဲန့ၣ်ဒီး ပှၤလၢအမၤကမၣ်တၢ်လၢအခီၣ်ထံးန့ၣ်ဒီး မ့ၢ်ဒၣ် KNU န့ၣ်လီၤ. လၢကီၢ်သူလ့ၤအတၢ်ထုးဖးအိၣ်လီၤဆီသးဒီးကီၢ်ပယီၤဝဲန့ၣ်န့ၣ် အဝဲသ့ၣ်တၢၢ်ကွံာ်ဝဲပာ်ဝဲလၢတၢ်စံၣ်စိၤတဲစိၤတခါ, ဒီးတၢ်လၢအဂဲၤလိာ်က့ၤဝဲခဲခဲအံၤဒီး ကိးဝဲဒၣ်လၢ federal, နာ်က့ကိးဝဲဒၣ်ဒီး self determination, တၢ်လၢ self determination န့ၣ် တဘၣ်ဃးဒီးထံသဘျ့ကီၢ်သဘျ့ဘၣ်. အိၣ်ဒၣ်လၢနကအိၣ်လၢဟီၣ်ကဝီၤပှၤထံပှၤကီၢ် နကအိၣ်ဒီး နကဖံးအီၣ်ဘၣ်မၤအီၣ်ဘၣ် ဆါအီၣ်ဘၣ်လဲၤအီၣ်ဘၣ်က့ၤအီၣ်ဘၣ် နကအီၣ်ဘၣ်တနံၤဂီၢ်တသီဂီၢ်ကန့ၣ်လီၤ. အဝဲန့ၣ်န့ၣ် မ့ၢ်ဒၣ်ပ KNU အတၢ်ဂဲၤလိာ်လၢမုၢ်ဆါတနံၤညါအံၤ, အဃိဒီးယအဲၣ်ဒိးထံဖိကီၢ်ဖိကမျၢၢ်လၢအိၣ်လၢကုၢ်အိၣ်ပှၢ်ပူၤသ့ၣ်တဖၣ်န့ၣ်, ပဂဲၤဆၢထၢၣ်လၢပ KTLA ပဂဲၤဆၢထၢၣ်ပတဲလံ, ပအဲၣ်ဒိးလီၤကီထံသဘျ့ကီၢ်သဘျ့ ဘၣ်ဆၣ်သနာ်က့ ပဂံၢ်ပဘါတအိၣ်ဘၣ် ကမျၢၢ် သုဝဲလၢသုကဲကမျၢၢ်သ့ၣ်တဖၣ် သု ကးတံာ်ဃာ်သုသးဒီး KNU ခါကျဲမုၢ်ဆူတ့ၢ်လီၤ. ဒီး KNU အတၢ်ပာ်လီၤဖဲန့ၣ် ပပျးန့ၢ်သုရှဲရှဲဖိလံ သုထံၣ်ဘၣ်လံ. အဝဲဒၣ် သုထံၣ်ဘၣ်ရှဲရှဲဖိဒီး ပကမၤလၢလံာ်မဲာ်ဖျၢၣ်လၢအဂီၢ်ကဲ ဖဲဖဲန့ၣ် ယကကဝီၤဃာ်န့ၢ်သုတၢ်ကဝီၤဂီၤဝဲအံၤ, သုကွၢ်န့ၢ်သုထံၣ်လီၤ. တၢ်ကဝီၤဂီၤဝဲန့ၣ်န့ၣ် အဝဲန့ၣ်နကထံၣ်ဘၣ်ဝဲဒၣ်ဖဲန့ၣ်န့ၣ် current တၢ်လၢ KNU မၤဝဲဒၣ်မုၢ်မဆါတနံၤညါအံၤန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် Karen nationalism, self-determination, federalism အဃိန့ၣ်န့ၣ် တၢ်မိၢ်လံၤမိၢ်ပှၢ်ကတၢၢ်န့ၣ်ဒီး ပာ်တၢ်လၢ federalism ခီဖျိကဘၣ်ကဲထီၣ်ဝဲဒၣ်ကီၢ်ပယီၤ အထံဖိကီၢ်ဖိလၢမၤဃုာ်အီၣ်ဃုာ် လၢအိၣ်ဒီးတၢ်သဘျ့တၢ်ခွဲးတၢ်ယာ် self determination လၢကဖံးအီၣ်မၤအီၣ်အဂီၢ်န့ၣ်လီၤ. လၢဖဲဖဲအံၤဟီန့ၣ်န့ၣ် လၢယကမၤလၢအဘီတခါအံၤန့ၣ်န့ၣ် တၢ်ဘီဘီဝဲန့ၣ်န့ၣ် ကွဲးဒၣ်လၢ history အဝဲဒၣ် historical အဝဲဒၣ်လၢအပူၤကွံာ်န့ၣ်န့ၣ် KNU န့ၣ်ဂဲၤလိာ်ဝဲဒၣ်လၢ ကီၢ်သူလ့ၤ separatism ကီၢ်သူလ့ၤအတၢ်ထုးဖးသးဒီးကီၢ်ပယီၤ ပမ့ၢ်တဲလၢအကတိၤရှဲရှဲန့ၣ် အဝဲလၢအပူၤကွံာ် နာ်က့ဒီးခဲခဲအံၤဟီန့ၣ်န့ၣ် ခဲခဲအံၤန့ၣ်န့ၣ် အဝဲတၢ်လၢအပူၤကွံာ်တခါန့ၣ်န့ၣ် KTLA ဒီး KTLA န့ၣ် ကဟံးထီၣ်က့ၤမူဒါ ဒီးအဲၣ်ဒိးမၤဝဲဒၣ်ဖဲန့ၣ်လီၤ. ဒီးအဲၣ်ဒိးမၤ KTLA ဟံးဒီးမူဒါမၤတၢ်ဝဲန့ၣ်န့ၣ် အထီထီဒါဝဲဒၣ် KNU အသုးလၢပကိးဝဲဒၣ် KNDO KNLA နီတကဲးဘၣ်. ဘၣ်ဆၣ်ဒီးပနာ်သပှၢ်လၢ KNLA KNDO မုၢ်တနံၤအကမံပၢၢ်ထီၣ်စ့ၢ်ကီး, ဒီးပကကဲထီၣ်တၢ်တမံၤဃီဖဲ KTLA လၢကးထီၣ်အခီၣ်ထံး လၢကီၢ်သူလ့ၤသုးမုၢ်ဒိၣ် လၢကးထီၣ်လၢအခီၣ်ထံးဝဲန့ၣ် လၢတၢ်ဟဲက့ၤမၤမူထီၣ်က့ၤန့ၣ်န့ၣ် ပနာ်သပှၢ်ကတၢၢ်လၢ KNLA မ့ၢ် KNDO မ့ၢ်ကဲ ဖုသံနီၣ်လီၤဝဲဒၣ်မုၢ်တနံၤသပှၢ်ကတၢၢ်န့ၣ်လီၤ. အဃိန့ၣ်န့ၣ် အဝဲအံၤမ့ၢ်ဝဲဒၣ်တၢ်လၢယအဲၣ်ဒိးတဲပၠးန့ၢ်ထံဖိကီၢ်ဖိကမျၢၢ်သ့ၣ်တဖၣ်, အဝဲအံၤန့ၣ်န့ၣ် တမ့ၢ်လၢယထွံၣ်တဲန့ၣ်ဘၣ်, အဝဲအိၣ်ဝဲဒၣ်လၢတၢ်ကွဲးပူၤလၢ platform လၢ international platform ပူၤ, လၢပှၤကွၢ်ဝဲဒၣ်လၢဟီၣ်ခိၣ်ဒီတမံၤပှၤဖးအီၤသ့, အဃိန့ၣ်ဒီးအဝဲအံၤ ပထံၣ်ဘၣ်လၢ အဝဲအံၤမ့ၢ်ဝဲဒၣ် KNU အတၢ်မၤတခါလၢ ပထံၣ်အီၤရှဲရှဲပျီပျီ ဒီးပတဲပၠးန့ၢ်ကမျၢၢ်သ့ၣ်တဖၣ်လၢကစၢၢ်ခံကလိကျါသ့ၣ်တဖၣ်န့ၣ်လီၤ. ကဲ, ဒီကလုာ်အတၢ်သးဝံၣ်ဒ် အဝဲဒၣ်န့ၣ် ယပှၤကလုာ်အတၢ်ဃူတၢ်ဖိးန့ၣ်လီၤ. အဝဲဒၣ် မ့မ့ၢ်လၢ အတၢ်သးဝံၣ်န့ၣ် Dear Our People ယပှၤကလုာ်ယဲန့ၣ်လီၤ. ဖဲအံၤန့ၣ်န့ၣ် တၢ်တၢ်လၢယတဲအီၤထီဘိတခါန့ၣ်န့ၣ် ယဖျဲးသူယိၤတၢ်ခါတကဲဘၣ် အဝဲဒၣ် တၢ်လၢယတဲအီၤထီဘိတခါန့ၣ်န့ၣ် အဝဲ KNU န့ၣ်န့ၣ် KNU န့ၣ်န့ၣ် အဝဲသုကထံၣ်ဘၣ်ဖဲ နီၣ်တယၢ်တဘ့ၣ်အံၤနီၤ, နီၣ်တယၢ်တဘ့ၣ်နီၤ ပသ့ၣ်ညါလၢကဲဝဲဒၣ်ပပှၤကလုာ်အနီၣ်ယၢ် ထံကီၢ်နီၣ်တယၢ်န့ၣ်လီၤ. ဘၣ်ဆၣ်ဒီး တၢ်လၢ KNU ဟဲက့ၤမၤဝဲမုၢ်မဆါတနံၤညါအံၤန့ၣ်န့ၣ် ယမၤလၢအဂီၢ်ကဲဘၣ် အဝဲဒၣ်တၢ်ဂီၤဂီၤတဘ့ၣ် အဝဲနီၣ်တယၢ်ဝဲအံၤနီၤ, နီၣ်တယၢ်ဝဲအံၤန့ၣ်န့ၣ် သုထံၣ်အီၤရှဲရှဲဖိလီၤ. သုထံၣ်အီၤရှဲရှဲဖိဒီး ဘၣ်မနုၤလၢယတဲဝဲဒၣ် KNU အမၤတၢ်ကမၣ်လၢယဘၣ်ထီဒါဝဲဒၣ် policy တခါအံၤန့ၣ်လဲၣ်န့ၣ်ဒီး ဖဲဖဲန့ၣ် အဝဲတကွဲးဒၣ်လၢထံကီၢ်နီၣ်တယၢ်လၢၤဘၣ်. သုကထံၣ်ဘၣ်ဖဲယမၤန့ၢ်သုဝဲဒၣ် အလါလါတခါအံၤန့ၣ်န့ၣ်, တၢ်လါလါတခါအံၤန့ၣ်န့ၣ် လါလါဖဲအံၤန့ၣ်န့ၣ် အဝဲကွဲးလီၤက့ၤဝဲဒၣ်လၢ ဘၣ် delete ဝဲကဲနၤ တဖျါလၢၤဘၣ်နၤ, မၤဆံးလီၤကဲ, ကဲ ကဲတၢ်လါလါအံၤနီၤ အဝဲအံၤန့ၣ် party flag, အဝဲအံၤန့ၣ် party flag, တကဲဝဲဒၣ်လၢထံကီၢ် flag ဘၣ်, national flag တမ့ၢ်လၢၤဘၣ်. အခီပညီန့ၣ် ဖဲန့ၣ်ထံၣ်ဘၣ်ဝဲဒၣ်ပျီပျီဖိရှဲရှဲဖိ တၢ်လၢပတဲတၢ် KNU မၤတၢ်ဝဲလၢတၢ်ဖီခိၣ်ခဲလၢာ်အံၤန့ၣ်ဒီး အဲၣ်ဒိးတွံၢ်က့ၤဝဲဒၣ်လၢ ခီပညီကဲထီၣ်ဒီးကီၢ်ပယီၤ flag ဝဲန့ၣ် အိၣ်ဝဲဒၣ်လၢနကီၢ်ပယီၤအဖီလာ် ဖျိဖျိဖျါဖျါ, ဒီးလဲၤမၤဝဲဒၣ်လၢကဲဝဲဒၣ် party အ flag န့ၣ်လီၤ. အတမၤဝဲလၢ national လၢၤဘၣ်. မ့မ့ၢ်လၢ national န့ၣ် ပကနၣ်မုာ်ဒံး, Karen National Union အ flag န့ၣ်ဒီး ပကနၣ်မုာ်ဒံး, ခဲအံၤဒီးဟဲက့ၤကဲဒၣ်လၢ party အ flag လံ. တၢ်လၢ party ဒီးကဘၣ်အိၣ်ဝဲဒၣ်လၢကီၢ်ပယီၤပူၤလီၤ. တၢ်မၤမနုၤအဝဲဂဲၤလိာ်ကွဲဒၣ်လၢ ကီၢ်ပယီၤထံရူၢ်ကီၢ်သဲးအဖီလာ်အဃိန့ၣ်န့ၣ်, အဝဲအံၤမ့ၢ်တၢ်တခါလၢ KTLA ဟဲက့ၤဒီးဂဲၤဆၢထၢၣ်ဒီးပထီဒါတၢ်သ့ၣ်တဖၣ်အံၤလီၤ. တမ့ၢ်ပထီဒါပှၤကညီနီတဂၤဘၣ်. အဃိဒီးတၢ်သ့ၣ်တဖၣ်အံၤ မ့ၢ်ဘၣ်လီၢ်ဘၣ်စးက့ၤဒီး ပမ့ၢ်ဟဲက့ၤကဒါလၢတၢ်သူၣ်ထီၣ်က့ၤထံသဘျ့ကီၢ်သဘျ့န့ၣ်ဒီး ပမ့ၢ်တၢ်တမံၤဃီလီၤန့ၣ် အဝဲန့ၣ်ယတဲအီၤ ဒီးယတဲကဒီး အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါဝဲဒၣ်မိၢ်ပၢ်ခိၣ်နၢ်သရၣ်သမါတံၤဖိသကိးဖိ လၢအိၣ်လၢဟီၣ်ခိၣ်ချၢဒီတဖျၢၣ် တမ့ၢ်လၢပဟးဘံၣ်လီၤမဲာ်တဲနါစိၤတဂၤဒီး ပဟဲထီဒါပှၤဟံးန့ၢ်ပတၢ်လီၤဒီး ပဟးထီဒါပှၤအိၣ်က့ၤ ကဲထီၣ်တၢ်ကျါန့ၣ် အဝဲ တၢ် ပှၤကညီန့ၣ် အဝဲအတၢ်သ့တၢ်ဘၣ်အိၣ်ဂၤမံၤဂၤမံၤ အိၣ်ဒ်န့ၣ်တနီၤ ပတပာ်ဒ့ၣ်ပာ်ကမၣ်လိာ်သးဘၣ်. တၢ်လၢဝဲပတဲခဲလၢာ်န့ၣ် ပအိၣ်ဒီးအထီအထါအ proof သ့ၣ်တဖၣ် လၢ KNU မၤဝဲသ့ၣ်တဖၣ်အံၤန့ၣ်လီၤ. ကဲ မ့ၢ်န့ၣ်တနီၤ အဝဲအံၤကညီဒီကလုာ်နီၣ်တယၢ်ဝဲအံၤ ဘၣ်မနုၤလၢကဘၣ်က့ၤကဲထီၣ်ဝဲဒၣ် party အ flag လဲၣ်. Party စံးဒၣ်န့ၣ်ဒီး မ့ၢ်ဒၣ်ကရူၢ်ကရၢဖိတခါလၢအဝဲသ့ၣ်အဲၣ်ဒိးပာ်ဃုာ်ဂီၢ်ဃုာ်ဝဲဒၣ်လၢ ခီဖျိန့ၣ်ဒီး ကီၢ်ပယီၤတၢ်ပၢတၢ်ပြးအပူၤ ပတဲတ့ၢ်မးသ့လီၤဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ပကွၢ်လၢလါ February 5 သီ 1947 အတၢ်ဂဲၤဆၢထၢၣ်ဒီး ခဲခဲအံၤန့ၣ် တဒ်သိးလိာ်သးလၢၤဘၣ်. 1947 လါ February 5 သီန့ၣ်ဒီး အဝဲအံၤ flag နီၣ်တယၢ်တဘ့ၣ်န့ၣ်မ့ၢ်ဝဲဒၣ် ထံကီၢ်နီၣ်တယၢ် ထံကီၢ်နီၣ်တယၢ် လၢခံမၤကဒံကဒါကဒံကဒါ ကညီဒီကလုာ်နီၣ်တယၢ်, ကညီဒီကလုာ်နီၣ်တယၢ်ဒီး လၢခံဒီး party အနီၣ်တယၢ်. အဃိန့ၣ်ဒီး ပန့ၢ်ဘၣ်ဝဲဒၣ်ခိၣ်နၢ်လၢအဂဲၤဆၢထၢၣ်ဒီးအပာ်လီၤဝဲဒၣ်ထံကီၢ်တၢ်သိၣ်တၢ်သီ လၢအကမူၤကမၣ်ဒိၣ်မး လၢကမၤလီၤမၢ်ဝဲဒၣ်ပထံဖိကီၢ်ဖိမ့ၢ်ပပှၤကလုာ်အတၢ်န့ၢ်သါဝဲန့ၣ်လီၤ. နီၣ်တယၢ်လၢအမ့ၢ်ဒၣ်ထံကီၢ်နီၣ်တယၢ်န့ၣ်ဒီး ခဲက့ၤကဲထီၣ်ဝဲဒၣ်လၢကလုာ်ဒူၣ်တၢ်ကရၢကရိတခါလၢ ကီၢ်ပယီၤအပူၤ ဒီးမ့ၢ်တဲတၢ်ကတိၤအလၢာ်န့ၣ်ဒီး နီၣ်တယၢ်ဝဲအိၣ်ဝဲဒၣ်လၢပယီၤအဖီလာ် ပျီပျီရှဲရှဲန့ၣ်လီၤ. အဝဲန့ၣ်မ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါက့ၤထံဖိကီၢ်ဖိကမျၢၢ်, အဝဲအံၤ ဒီးယအဲၣ်ဒိးတဲဝဲဒၣ်ကညီဒီကလုာ်နီၣ်တယၢ်ဒီးထံကီၢ်နီၣ်တယၢ်တကဲးဖိ, တၢ်လၢပမ့ၢ်တဲဒၣ်ကညီဒီကလုာ်အနီၣ်တယၢ်န့ၣ် ပသူအီၤသ့ဝဲဒၣ်လၢပအိၣ်လၢကီၢ်တဘ့ၣ်အပူၤန့ၣ်လီၤ. အဒိန့ၣ်န့ၣ် ယက့ၤသုတၢ်ဒိတခါ, ပမ့ၢ်တဲဒီးကညီဒီကလုာ်နီၣ်တယၢ်န့ၣ်ဒီး ပသူအီၤသ့ဝဲဒၣ်လၢပအိၣ်ကီၢ်တဘ့ၣ်အပူၤ, ပမ့ၢ်အိၣ်ဝဲဒၣ်လၢကီၢ်သူလ့ၤပူၤဒီး ပတဲဝဲဒၣ်လၢကီၢ်သူလ့ၤဒီကလုာ်, ကညီဒီကလုာ်နီၣ်တယၢ်သ့, ပအိၣ်ဝဲဒၣ်လၢ ကီၢ်ပယီၤပူၤ ပသူဝဲဒၣ်လၢကညီဒီကလုာ်နီၣ်တယၢ်သ့. အဝဲန့ၣ်ပကွဲးလၢဒီကလုာ်နီၣ်တယၢ်, နီၢ်ကီၢ်ဒီကလုာ်နီၣ်တယၢ်ဒီးထံကီၢ်နီၣ်တယၢ်န့ၣ်မ့ၢ်တၢ်တမံၤဃီလီၤ. နာ်သက့န့ၣ်ဒီး နဘၣ်သူအီၤလၢအလီၢ်ကျဲအဘၣ်န့ၣ်လီၤ. အဒိန့ၣ်န့ၣ် နမ့ၢ်လဲၤလၢတၢ်ပြၢတခါန့ၣ်ဒီး ပှၤတသူလၢဒီကလုာ်နီၣ်တယၢ်, ပှၤသူလၢထံကီၢ်နီၣ်တယၢ်, ပှၤတကိးဝဲဒၣ်လၢ ခဲခဲအံၤဒီး ပှၤ represent ဝဲဒၣ်လၢ အမဲရကၤလီၤ. အမဲရကၤန့ၣ်ကဲဝဲဒၣ်အမဲရကၤနီၣ်တယၢ်, ပှၤ Canada နီၣ်တယၢ်, Canada flag, ပှၤတတဲလၢ American flag, American flag ဘၣ်, ပှၤတတဲလၢ Australian flag ဘၣ်, ပှၤတတဲလၢ ပတဲဒိ Burmese flag ဘၣ်, ပှၤသူလၢ Burma flag, Cambodia, ကတဲဒီး ဒ်လဲၣ် ပှၤသူဝဲဒၣ်လၢထံကီၢ်နီၣ်တယၢ်, အဃိန့ၣ်ဒီး ပှၤ represent ဒၣ်ထံကီၢ်နီၣ်တယၢ်, မ့မ့ၢ်လၢပအိၣ်လၢပကစၢ်ကီၢ်အဂီၢ်န့ၣ် ပသူဝဲဒၣ်လၢကညီဒီကလုာ်နီၣ်တယၢ်သ့, နာ်က့ပလဲၤဆူထံဂုၤကီၢ်ဂၤဒီး ဖဲလၢပ represent လီၤအခါန့ၣ်ဒီး ပှၤတဟး represent လၢပှၤကလုာ်ဘၣ်, ပှၤ represent လၢထံကီၢ်, တၢ်လၢထံကီၢ်န့ၣ်ဒီးအိၣ်ဝဲဒၣ်ဘၣ်ဃးဝဲဒၣ်ဒီးပှၤတဝၢပှၤဟီၣ်ခိၣ်ဖိလၢအိၣ်လၢအပူၤန့ၣ်လီၤ. အဃိဒီးနလဲၤ represent နပှၤကလုာ်လၢထံကီၢ်အဂၤန့ၣ်ဒီး ခီဖျိသ့ဒၣ်, သ့ဒၣ်ခီဖျိလၢ နအိၣ်ဒီးထံကီၢ်န့ၣ်လီၤ. နလဲၤတဲနကဲပှၤကညီနာ်က့န့ၣ်ဒီး နထံကီၢ်မ့ၢ်တအိၣ်ဘၣ်န့ၣ်ဒီး နလဲၤ represent ဝဲဒၣ်နီၣ်တယၢ်ဝဲတသ့ဘၣ်. နလဲၤ represent ဒၣ်နီၣ်တယၢ်ဝဲတသ့ဘၣ်. နမ့ၢ်လဲၤ represent ဒၣ်, နမ့ၢ်လဲၤတဲ Karen flag န့ၣ်ဒီး အဒိန့ၣ်န့ၣ် Karen flag န့ၣ်အိၣ်လၢထံကီၢ်မတၤလီၤ. လၢကီၢ်ပယီၤဧါ, အိၣ်လၢ ခဲခဲဒီးနမ့ၢ်လဲၤ ခဲခဲမုၢ်မဆါတနံၤညါအံၤ လၢ KNU အတၢ်မၤဝဲန့ၣ်န့ၣ် နမ့ၢ်လဲၤ represent ဝဲဒၣ်နီၣ်တယၢ်တဘ့ၣ်န့ၣ်န့ၣ် တဘျီဃီန့ၣ် တၢ်ကသ့ၣ်ညါလၢ နီၣ်တယၢ်ဝဲန့ၣ် မ့ၢ်ဝဲဒၣ်ပှၤပယီၤဖိ, ပှၤအိၣ်လၢကီၢ်ပယီၤပူၤဖဲန့ၣ် ပှၤတကလုာ်လၢအိၣ်လၢကီၢ်ပယီၤပူၤဖဲန့ၣ်န့ၣ်လီၤ. အမိၢ်ပှၢ်န့ၣ်ဒီး မ့ၢ်ဒၣ်ကီၢ်ပယီၤန့ၣ်လီၤ. အခီပညီဒီး မုၢ်တနံၤနီၣ်တယၢ်ဘ့ၣ် ကဘၣ်တၢ်ယူာ်ထီၣ်လၢ KNU ဟီၣ်ကဝီၤပူၤ, ဘၣ်ဆၣ်ဒီး လၢအဖီခိၣ်န့ၣ် ကအိၣ်ဝဲဒၣ်ဒီး ကီၢ်ပယီၤအနီၣ်တယၢ်န့ၣ်လီၤန့ၣ် အဝဲန့ၣ်မ့ၢ်ဒၣ်အလီၤတံၢ်လီၤဆဲးန့ၣ်လီၤ. နီၣ်တယၢ်တဘ့ၣ်ကအိၣ်ဝဲဒၣ်လၢပယီၤနီၣ်တယၢ်ဖီခိၣ်တသ့လ့ၤတက့ၢ်ဘၣ်, လၢအတၢ်ဂဲၤလိာ်ဝဲန့ၣ်န့ၣ်, ဒီးအကအိၣ်ဃူ အကအိၣ်ဃူလီၤလိာ်ဒီးကီၢ်ပယီၤနီၣ်တယၢ်တသ့လ့ၤတက့ၢ်ဘၣ်. အဝဲန့ၣ်လီၤတံၢ်မ့ၢ်လၢအတၢ်ဂဲၤလိာ်မုၢ်ဆါတနံၤညါန့ၣ် NUG ဂဲၤဖဲလဲၣ်ဂ့ၤ အတဟ့ၣ်ပှၤကညီနီၣ်တယၢ်လၢကအိၣ်ဃူဒီး NUG နီတဘျီ ကီၢ်ပယီၤနီၣ်တယၢ် NUG န့ၣ် အဝဲမၤတၢ်ဘၣ်လီၤ. အဝဲဂဲၤဆၢထၢၣ်လၢကဂဲၤဒိးကိးလီၤသးလၢပဒိၣ်, ဒီးကမၤဘၣ်လိာ်ဝဲဒၣ်ကီၢ်ပယီၤန့ၣ်ဒီး အဝဲန့ၣ်ပာ်လီၤသးဒ်သိးပဒိၣ်တဖုန့ၣ်လီၤ. အတၢ်ဂဲၤလိာ်ဘၣ်လီၤ. ဝဲပ KNU ပတၢ်ဂဲၤလိာ် လၢပကဂဲၤလိာ်ထံသဘျ့ကီၢ်သဘျ့ လဲၤတဂဲၤလိာ်သးပဒိၣ်, ပှၤလဲၤဒုးကဲထီၣ်သးပဒိၣ်ထီဒါဝဲတဲာ်, အဘျီန့ၣ်ဒီး လဲၤတူၢ်လိာ်လၢ NUG ဘၣ်မနုၤလဲၣ် ပတဲဒၣ်လၢ KNU အတၢ်မၤဝဲန့ၣ် ခီပညီလဲၤကမၣ်ဖးရၤလံ အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ ထံဖိကီၢ်ဖိခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ် နာ်က့အသုတဘၣ်သးဆံးသးဟးဂီၤအလီၢ်တအိၣ်ဘၣ်. ဃဲၤနီၣ်ဘှဲၣ်ဒီးဘီထၣ်လူန့ၣ်ပှၤလီၤ. ဒီးတၢ်လၢဝံမ့ၢ်တဲပာ်ဝဲ ပထူပယွၤမ့ၢ်တဲပာ်ဝဲန့ၣ်ဒီး အဝဲန့ၣ်မတၤတဂၤမးထီဒါတန့ၢ်ဘၣ်. ပကညီပအိၣ်ဒီးပဝံပမီၢ် ပအိၣ်ဒီးပထူပယွၤ ကတိၤပာ်တၢ် ဃဲနီၤပှဲၤဘီထးလူ အဃိဒီး ဒ်လီၤဂ့ၤဒ်လဲၣ်န့ၣ်ဒီး ကီၢ်သူလ့ၤပူၤန့ၣ်ဒီး ယနာ်သပှၢ်လၢဃဲနီၤ ပှဲၤဘီထးလူန့ၣ် ကဟူထီၣ်ဒံးဒၣ်တၢ်လီၤ. အဝဲန့ၣ်န့ၣ် ပသးဆံးသးဟးဂီၤ ဟ့ၣ်တၢ်မုၢ်လၢ်လၢာ်အလီၢ်တအိၣ်နီတစဲးဒံးဘၣ်. အဃိန့ၣ်န့ၣ် အဝဲအံၤ တၢ်လၢယအဲၣ်ဒိးတဲဘၣ် ဒီကလုာ်နီၣ်တယၢ်ဒီး ထံကီၢ်နီၣ်တယၢ်, ထံကီၢ်အနီၣ်တယၢ်န့ၣ်ဒီး အဝဲနလဲၤ represent လၢထံကီၢ်သ့, အခီပညီန့ၣ်ဒီး ဒ်သိးယတဲတ့ၢ်မုၢ်ကလံ နမ့ၢ်လဲၤလၢ Olympic Game န့ၣ် ပှၤတတဲလၢပှၤကညီနီၣ်တယၢ်ဘၣ်, ပှၤတတဲလၢ ပှၤ အမဲရကၤဖိအနီၣ်တယၢ်ဘၣ်, ပှၤတဲ direct ခီလၢအမဲရကၤထံကီၢ်နီၣ်တယၢ်, ပှၤတဲ direct လၢကီၢ်ပယီၤနီၣ်တယၢ်, represent Burma လီၤ. ပှၤတတဲ Burmese မး, ပှၤတ represent လၢ Burmese နီတဂၤဘၣ်, ပှၤ represent လၢ Burma, အတဲ Burma လီၤန့ၣ် ကယဲၢ်တၢ်အိၣ်လၢအပူၤန့ၣ် ပာ်ဃုာ်ခဲလၢာ်ခဲဆ့, ပမ့ၢ် represent ဝဲဒၣ် ကီၢ်သူလ့ၤနီၣ်တယၢ်လီၤန့ၣ် ကယဲၢ်ပှၤလၢကီၢ်သူလ့ၤပူၤန့ၣ် ပာ်ဃုာ်ခဲလၢာ်ခဲဆ့ တၢ်နမ့ၢ်တဲလၢအမဲရကၤဖိဒီး အဝဲ ပှၤအိၣ်ကလုာ်ဒီဒူၣ်, national အိၣ်ဒီဒူၣ်ဒီး Mexican, Cambodia, အဃိန့ၣ်ဒီး အဝဲသ့ၣ်တၢ်အံၤန့ၣ် အဝဲသ့ၣ်တဖၣ် ပမ့ၢ်တဲလၢဒီကလုာ်နီၣ်တယၢ်န့ၣ်န့ၣ် နဟးအိၣ်လၢပှၤထံပှၤကီၢ် နတဲဒီကလုာ်နီၣ်တယၢ်န့ၣ်က့ဒီး အဝဲတ cover ဝဲဒၣ်ထံကီၢ်ဘၣ်. ဒီကလုာ်နီၣ်တယၢ်န့ၣ် ကဘၣ်အိၣ်ဝဲဒၣ်လၢ ထံကီၢ်အတၢ်ပၢတၢ်ပြး ဘၣ်သူအနီၢ်နီၢ်ဒ်မ့ၢ် အဝဲဒၣ်အနီၢ်ကီၢ်ဒ်မ့ၢ်ဒၣ်ထံကီၢ်နီၣ်တယၢ်ဒီး ဒီကလုာ်အနီၣ်တယၢ်န့ၣ် အနီၢ်ကီၢ်မ့ၢ်တၢ်တမံၤဃီလီၤ. ကဘၣ် represent လိာ်အသးန့ၣ်လီၤ. ပမ့ၢ်တဲဒီးလၢဒီကလုာ်အနီၣ်တယၢ်န့ၣ်ဒီး ပဘၣ်သ့ၣ်ညါလၢအကဘၣ်ကဲထံကီၢ်တဘ့ၣ်ဘ့ၣ်အနီၣ်တယၢ်. အဝဲဟီဒီးပတဲလၢ ကညီဒီကလုာ်အနီၣ်တယၢ်န့ၣ် ကဲဟီဒီးအတ represent လၢထံကီၢ်နီတဘ့ၣ်ဘၣ်. အဃိဒီးတၢ်တဘ့ၣ်န့ၣ်ကလဲၤ represent လၢကီၢ်ပယီၤန့ၣ်ဒီး ပယီၤတတူၢ်လိာ်ယံၤဘၣ်တၢ်တဘ့ၣ်အံၤန့ၣ် နီၣ်တယၢ်တဘ့ၣ်န့ၣ် တၢ်ပယီၤသးဟ့ဝဲ. အဃိန့ၣ်ဒီး နကလဲၤတဲလၢ ကညီဒီကလုာ်အနီၣ်တယၢ် ဒီကလုာ်နီၣ်တယၢ်န့ၣ်ဒီး အအိၣ်လၢမတၤဖီလာ်လဲၣ်. နကလဲၤ represent ကီၢ်ပယီၤပှၤတတူၢ်လိာ်ဘၣ်, နဘၣ် represent ကီၢ်သူလ့ၤန့ၣ်လီၤ. အဃိဒီး နီၣ်တယၢ်ဝဲန့ၣ်န့ၣ် ကညီဒီကလုာ်န့ၣ် တကမၣ်ဘၣ်. နီၣ်တယၢ်လၢပတဲဝဲဒၣ်န့ၣ် နာ်က့ဒီး နီၣ်တယၢ်တဘ့ၣ်န့ၣ် ကဘၣ် represent ဒၣ်ထံကီၢ်လၢပကိးကီၢ်သူလ့ၤန့ၣ်လီၤ. နီၣ်တယၢ်လၢ အဝဲ KNU လဲၤပာ်လၢ party လီၤဒီး နီၣ်တယၢ်ဝဲလၢခံနဟးကၠိၣ်တသ့နီတပူၤလၢၤဘၣ်အံၤ. အဃိဒၣ်လၢ နမ့ၢ်မၤနံၣ်ထီၣ်သီလၢကီၢ်ပယီၤအပူၤဒီး နဘၣ်ဂဲၤကလံၤကၠိၣ်ထီၣ်ကန့ၣ်လီၤ. သ့ၣ်ညါလၢထံကီၢ်နီၣ်တယၢ်န့ၣ်ဒီး အဝဲအမၤဝဲန့ၣ် အတၢ်တဖျါနီတစဲးလၢၤဘၣ်. အဃိန့ၣ်ဒီး အဝဲမ့ၢ်တၢ်တခါလၢအကမူၤကမၣ်ဖးဒိၣ်လၢအဝဲသ့ၣ်မၤတၢ်. အဃိန့ၣ်ဒီး နာ်က့ဒီးပနၢ်ဟူမး KNU အတၢ် ကက့ၤလီၤကတဲာ်ကတီၤသးဒီး ကမၤဂ့ၤမၤဝါထီၣ်သးဒီး ကဟံးန့ၢ်တၢ်ခွဲးတၢ်ယာ်လၢခံကဘှီထီၣ်က့ၤ တၢ်တီခိၣ်ရိၣ်မဲအခိၣ်နၢ် မ့ၢ်န့ၣ်ဒီးကဂဲၤပျုၢ်တဂဲၤဆှါဒီး self determination ဝံၤလီၤခံဒီးကလဲၤဝဲတဆီတဆီ တၢ်ဆိကမိၣ်ကျါန့ၣ်ဒုး နလိၣ်ပယီၤခံချုးနီတဘျီဝဲလၢ တပှဲၤထိခိၣ်ထီၣ်မ့ၢ်တဘူၣ်ဒီး နကလဲၤထိတပှဲၤထိဖီလာ်ယါအံၤဒုး အဝဲ ကျဲတအိၣ်ဘၣ် ပမ့ၢ်တဲန့ၣ် တၢ်မၤဝဲအတကဲထီၣ်ဘၣ်. အဃိန့ၣ်န့ၣ် ပအဲၣ်ဒိးတဲလၢ ကီၢ်သူလ့ၤအနီၣ်တယၢ် လၢပကိးဒၣ်လၢကညီဒီကလုာ်နီၣ်တယၢ်ဝဲန့ၣ်န့ၣ် ကဘၣ် represent ဒၣ်ကီၢ်သူလ့ၤန့ၣ်လီၤ. ပှၤထူဘီ ပှၤဟဲနုာ်လီၤလၢ World Cup ထံကီၢ်တဘျုးဘ့ၣ်, ပှၤတတဲလၢပှၤကလုာ်တဘျုးဖုဘၣ်, ပှၤတတဲလၢပှၤကလုာ်တဘျုးကလုာ်ဘၣ်, ပှၤတဲလၢထံကီၢ်တဘျုးထံကီၢ်ဟဲနုာ်လီၤပြၢလီၤ. အဃိန့ၣ်ဒီး ပကဘၣ်ဆိကမိၣ်ကီၢ်ဒီးနီၣ်တယၢ်န့ၣ် တၢ်ဘၣ်ထွဲဘၣ်ဃးကဘၣ်အိၣ်ဒ်လဲၣ်. တမ့ၢ်လၢအကမၣ်နီတခါ, နာ်က့ဒီးဝဲပပှၤကညီဖိန့ၣ် ပသူတၢ်ကမၣ်ဒီဒူၣ်, ပသူကညီဒီကလုာ်နီၣ်တယၢ်လၢအလီၢ်တဘၣ်ဘၣ်, ပသူထံကီၢ်နီၣ်တယၢ်လၢအလီၢ်တဘၣ်ဘၣ်. လၢထံကီၢ်နီၣ်တယၢ်ဒီး ပတနၢ်ဟူဘၣ်လၢဖးယံာ်လံ. ကီၢ်သူလ့ၤထံကီၢ်နီၣ်တယၢ်ဒီး လီၤမၢ်ထီၣ်လံ. နာ်က့ဒီး ပနာ်သပှၢ်လၢ KTLA မ့ၢ်ဂ့ၤ လၢတၢ်စံးတၢ်ကတိၤပူၤ the government ကီၢ်သူလ့ၤန့ၣ်ဒီး နီၣ်တယၢ်ဝဲအံၤဒီး ကသူဝဲဘၣ်ဘၣ်, ကကိးလၢထံကီၢ်နီၣ်တယၢ် ဟ့ၣ်တၢ်ယူးယီၣ်ဆူထံကီၢ်နီၣ်တယၢ် ဟ့ၣ်တၢ်ယူးယီၣ်ဆူဒီကလုာ်နီၣ်တယၢ်န့ၣ်အဘၣ်လီၤ. အဝဲကဲပှၤကညီကိးဂၤဒဲးအနီၣ်တယၢ် နာ်က့ဒီးကဘၣ် represent ဝဲဒၣ် ထံကီၢ်န့ၣ်လီၤ. မ့မ့ၢ်လၢ KNU မၤဝဲခဲကညီဒီကလုာ်အနီၣ်တယၢ်တခါဒီးအတၢ်တဘၣ်လၢၤဘၣ်. ဘၣ်မနုၤအဝဲ အကိးလီၤသးကညီဒီကလုာ်တခါန့ၣ် အနီၢ်ကီၢ်တဘၣ်လၢၤဘၣ်. KNU န့ၣ်ဒီး အကိးလီၤသးကညီဒီကလုာ်တဘၣ်နီတစဲးလၢၤဘၣ်ခဲခဲန့ၣ်, အဝဲကိးလီၤသးတသ့လၢၤဘၣ်. အဝဲသ့ၣ်ကဘၣ်ကိးလီၤက့ၤအသးလၢ Karen Party Union မ့ၢ် ကညီကရၢ party ကရၢတခါခါ, မ့ၢ်ကညီ advocacy ကညီတၢ်ဂဲၤလိာ်တခါခါ, လၢ union national န့ၣ် လ့ၤတက့ၢ်အနီၢ်ကီၢ်သူဝဲတသ့လၢၤဘၣ်. အနီၢ်ကီၢ်ပှၤသူဝဲတခါ ပဘၣ်ဖီၣ်ခဲလၢာ်လီၤ. ပှၤလၢအသူဝဲဒၣ် Karen National ဒီးအမၤတၢ်ဒ်ကျါန့ၣ် သုးမုၢ်သံၣ်ဘိသုကဘၣ်ဟံးထီၣ်တၢ်စိတၢ်ကမီၤ သုကဘၣ်ဖီၣ်ခဲလၢာ်လီၤ. သုမ့ၢ်တဖီၣ်ပှၤတဖုဘၣ်န့ၣ်န့ၣ် ပှၤတဖုကယူၢ်လီၤသုကလၢာ်လီၤ. အဃိန့ၣ်န့ၣ် အဝဲအံၤပအဲၣ်ဒိးတဲ ဘၣ်ထံဖိကီၢ်ဖိခိၣ်နၢ်မိၢ်ပၢ်သရၣ်သမါ တၢ်တၢ်အံၤဒ်ယတကြၢးယတဲဘၣ် ခိၣ်နၢ်လၢအဒိၣ်ထီၣ်ပၢၢ်ဆၢတၢ်သ့ၣ်တဖၣ်လၢကြၢးတဲဝဲ, ယတထံၣ်တဲအဃိ မ့ၢ်ကဲလၢဖုသးပှၢ်ကွဲးဘၣ်ခီၣ်ဆါမဲာ်သးဒီးဘၣ်တဲလီၤ, မၤတဘၣ်ဘၣ် ပှၤမ့ၢ်ဆိၣ်မ့ၢ်ထုဒီး ဘၣ်တူၢ်လီၤ. ယနာ်လၢ နာ်က့မိၢ်ပၢ်ခိၣ်နၢ်သရၣ်သမါဘါထုကဖၣ်အိၣ်လၢယဂီၢ်န့ၣ်အိၣ်ဒီဒူၣ် အဃိန့ၣ်ဒီး ယတပျံၤဘၣ်, ယတဘၣ်ယိၣ်ဘၣ်, တၢ်လၢယတဲတၢ်သ့ၣ်တဖၣ်အံၤ အိၣ်ဒီးအထီၣ်အထါဖဲလီၤတံၢ်လီၤဆဲးအဃိန့ၣ်ဒီး တၢ်ကွဲးခဲလၢာ်ခဲဆ့ဖဲအိၣ်ဝဲဒၣ်ဖဲခဲလၢာ်ခဲဆ့န့ၣ်လီၤ. တမ့ၢ်လၢဟးထွ့ၣ်ကြီတဲကြီဘၣ်. အဃိန့ၣ်န့ၣ် တဟါညါဒ်ယအဲၣ်ဒိးတဲသကိးတၢ်ဒီး ကီၢ်သူလ့ၤဖိမုၣ်ဖိခွါ လၢတၢ်ဂ့ၢ်ဝဲအံၤ ဘၣ်မနုၤလၢယမၤတၢ်ဝဲအံၤလဲၣ်, ဘၣ်မနုၤယဘၣ်တဲတၢ်ဝဲအံၤလဲၣ်. နီၢ်တယၢ်ဝဲအံၤန့ၣ်န့ၣ် ဟဲက့ၤကဲထီၣ်က့ၤလၢ party န့ၣ်ဒီး အဝဲမ့ၢ်တၢ်လၢအထီဒါယၤတဲာ်တဲာ်ဖျုးဖျုးန့ၣ်လီၤ. အမ့ၢ်တထီဒါဝဲဒၣ် KNLA ဘၣ်, အမ့ၢ်တထီဒါ KNDO ဘၣ်ဒီး ယတိၢ်တဘၣ်လၢၤဘၣ်, ယတနၢ်ပၢၢ်လၢၤဘၣ်. အမ့ၢ်တထီဒါဝဲဒၣ်ကီၢ်သူလ့ၤအဖိမုၣ်ဖိခွါ ကီၢ်သူလ့ၤကမျၢၢ်သ့ၣ်တဖၣ်ဆီၣ်ထွဲတၢ်တၢ်ပၢၢ်ဆၢနံၣ် 60 70 ဒီး ယတသ့ၣ်ညါလၢၤဘၣ်. ဘၣ်မနုၤလၢကဘၣ်ထီဒါယၤလဲၣ်တဂၤလဲၣ်န့ၣ် မ့ၢ်ယတဆှါဘၣ်ဟါ ယတသ့ၣ်ညါလီၤယသးဘၣ်ဝဲန့ၣ်. ထံကီၢ်နီၢ်တယၢ် ဒီကလုာ်နီၢ်တယၢ် ခဲကဲကဲထီၣ်လၢ party အနီၢ်တယၢ်န့ၣ်ဒီး အမ့ၢ်တၢ်လၢအထီဒါဝဲဒၣ်ယၤန့ၣ် ယအဲၣ်ဒိးတဲဒ်န့ၣ်န့ၣ်လီၤ. အဝဲတဟါညါဒ်ယကတဲဘၣ်စၢၤတၢ်ထဲအံၤ ဒီးသးအိၣ်ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢအကွၢ်ဘၣ်ဝဲဒၣ် ကီၢ်သူလ့ၤ direction အ channel ဝဲအံၤ ဒီးတၢ်ကတိၤအါဒု တၢ်ကမၣ်တစှၤဘၣ်လီၤ. ဃ့ဝံသးစူၤလိာ်သး တၢ်လၢအဂ့ၤသ့ၣ်တဖၣ်ဒီးမၤလိန့ၢ် တၢ်လၢတဂ့ၤဘၣ်ဒီး တၢၢ်ကွံာ်သကိးန့ၣ်လီၤ. ဘှီဘၣ်သကိး မၤဂ့ၤဒီးသကိး လဲၤသကိး ပတဲအါနာ်က့ဒီး လၢပကဂုာ်လဲၤဆူညါအဂီၢ် တမ့ၢ်ပတဲအါတဲဂီၢ် ပကအ့ၣ်လိာ်ဒိလိာ်သးမၤသံလိာ်သးအဂီၢ် တမ့ၢ်ဘၣ်. အဝဲန့ၣ် တၢ်လၢယၤတဂၤ ယတၢ်ပာ်သးပျီပျီရှဲရှဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသး လၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ယတၢ်ဆၢဂ့ၤလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.